ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဖဲမဟါတနံၤန့ၣ်ဒီး တၢ်ကစီၣ်လၢယရၤလီၤအိၣ်တခါ, ယတဲလီၤဘၣ်ဃးဒီးအဝဲဒၣ် ပယီၤသုးသ့ၣ်တဖၣ်န့ၣ် ခးသံကဒီးဝဲဒၣ်သီခါတပၤကဒီးလံ, လၢအပူၤကွံာ်တဘျုးသီန့ၣ်ဒီး ခးသံဝဲဒၣ်တပၤလံ, ဒီးဖဲအပူၤကွံာ် တဂၤသီခးသံကဒီးဝဲဒၣ်တပၤ, အဃိသတးဒီးန့ၣ်ဒီး တၢ်ခးသံသီခါန့ၣ် ကဲထီၣ်ဝဲဒၣ်အသးဘုးဘုးတၢ်ကလး လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိန့ၣ် ခးသံကွံာ်ဝဲဒၣ်ခံပၤလံ. ဘၣ်ဃးဒီးတၢ်ဂ့ၢ်တၢ်ကျိၤဖဲမဟါန့ၣ်ဒီး ယတဲပၠးဂ့ၤတံၤသကိးသ့ၣ်တဖၣ်န့ၣ် လၢသီခါ ဖးဒိၣ်သ့ၣ်တဖၣ်န့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ် လၢမ့ၢ် online န့ၣ် ကဘၣ်ဃ့ကညးက့ၤဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤလီၤ. အဃိသတးဒီးန့ၣ်ဒီး ဖဲမဟါတနံၤယိၤအတၢ်ကစီၣ်ပၢၢ်ထီၣ်ဖျါဆ့နၤ ဘၣ်ဃးဒီးမ့ၢ် online အတၢ်ဟူးတၢ်ဂဲၤလၢသီခါ ဘၣ်တၢ်ခးသံအီၤသ့ၣ်တဖၣ်အံၤအဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် အဝဲ ပှၤလၢအကွဲးလီၤတၢ်န့ၣ် manager online အဝဲကွဲးလီၤဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤ မ့ၢ် online အတၢ်ဟူးတၢ်ဂဲၤ အတၢ်ပာ်သးသ့ၣ်တဖၣ်ဖဲ တၢ်ခးသံသီခါခံပၤဝံၤအလီၢ်ခံန့ၣ်လီၤ. တၢ်ကစီၣ်အခိၣ်တီန့ၣ် manager online ကွဲးလီၤဝဲဒၣ် ဒ်အံၤ တဲဝဲဒၣ်လၢ မင်းအောင်လှိုင် ขอขมาคณะพระภิกษุ หลังกองกำลังความมั่นคง ยิงเจ้าอาวาสดับ တဲဝဲဒၣ်ဒ်န့ၣ်, တဲဝဲဒၣ်လၢ မင်းအောင်လှိုင် ဃ့ကညးက့ၤဝဲဒၣ် သီဘူၣ်သီခါသ့ၣ်တဖၣ် ဖဲအပှၤသုးဖိခးသံဝဲဒၣ်သီခါဖးဒိၣ်ဝံၤအလီၢ်ခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ သုကနၣ်တကမၣ်ဘၣ်နီၤ, မင်းအောင်လှိုင် ဃ့ကညးက့ၤဝဲဒၣ် တဲဝဲဒၣ်ဒ်န့ၣ်, ဒီးဒ်သိးဒီး ယတဲဖဲအပူၤကွံာ်လီၤ. မ့ၢ်တဃ့ကညးဝဲဒၣ်ဘၣ်ဒီး ယဆိကမိၣ်ဒၣ်တၢ်ဂ့ၢ်န့ၣ်ဒုး ကဖးထီဖးယွဲလီၤ. ဘၣ်မနုၤဃိသတးလဲၣ်န့ၣ်ဒုး ယဆိကမိၣ်သးလၢ တၢ်လၢအဝဲဒၣ် ကီၢ်ပယီၤန့ၣ် ပယီၤကီၢ်န့ၣ်ဒီး ပှၤလၢ ဘါသီခါဒီးအနီၣ်ဂံၢ်အါကတၢၢ်လီၤ. အဃိန့ၣ်ဒုး ယဆိကမိၣ်သး မင်းအောင်လှိုင် မ့ၢ်ဆ့ၣ်တအၢနၢ်ဒုး တကဲထီၣ်တၢ်အဲၣ်တၢ်ကွံဘၣ်တၢ်တခါအံၤ. အဃိန့ၣ်ဒီး ယဆိကမိၣ်သးလၢခဲခါအံၤဒီး မင်းအောင်လှိုင် သနာ်က့ အဒုၣ်အဒါဒီးအိၣ်ဝးဝးထံဝးဝးကီၢ်က့ၤ, အဃိန့ၣ်ဒီး မ့ၢ်ဘၣ်တိအါထီၣ်ကဒီးဝဲဒၣ်ဒီး သီဘူၣ်သီခါတဖုဒီးဒုး ယဆိကမိၣ်သးတၢ်န့ၣ် တကဲထီၣ်လၢၤဘၣ်. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ မ့ၢ်ကွၢ်ဒ်သိးလၢတၢ်ကစီၣ်ခိၣ်တီန့ၣ်ဒုး မင်းအောင်လှိုင် ဂုၤကဒါက့ၤအခံတစဲးဖိလံန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲတၢ်ဂ့ၢ်ကဲထီၣ်သီသီန့ၣ်ဒုးပှၤ တၢ်ကစီၣ်ခိၣ်တီဖီလာ်န့ၣ် ပယီၤအပဒိၣ် ပယီၤ TV လၢအအိၣ်လၢပယီၤသုးပဒိၣ်သ့ၣ်တဖၣ်အအိၣ်န့ၣ် ပှၤ ပဲာ်အၢပဲာ်သီဝဲ တဲဝဲဒၣ်လၢတၢ်ဝဲန့ၣ် မ့ၢ်ဝဲဒၣ် ပှၤလၢအထီဒါပယီၤသုးသ့ၣ်တဖၣ်အတၢ်မၤလီၤ. ဘၣ်ဆၣ်သနာ်က့ဒီးလၢခံဘျီန့ၣ်ဒီး တၢ်ကတိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကတိၤလၢအလံၣ်အလီန့ၣ်လီၤ. ခီဖျိလၢတၢ်အုၣ်သးသ့ၣ်တဖၣ်ဖျါထီၣ်ဝဲဒၣ်ခရၢၣ်လၢသီခါလၢအဘၣ်ဒိတပၤ ပာ်ဖျါထီၣ်က့ၤဝဲဒၣ်တၢ်မ့ၢ်တၢ်တီန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဆရာတော် ဖးထန္တမုနိန္ဒ ភិဝံစာ အဝဲကဲဝဲဒၣ်သီခါဖးဒိၣ်နီၤ ဒီးမ့ၢ်သီခါတပၤလၢအကွဲးလံာ်ကွဲးလဲၢ်စ့ၢ်ကီးတဲဝဲ အမံၤဟူသၣ်ဟူဒိၣ်မး မ့ၢ်ဝဲဒၣ်သီခါဖးဒိၣ်လၢအထီဒါဝဲ တၢ်ဟံးဆူၣ်တၢ်စိတၢ်ကမီၤဖဲ 2021 နီၤ 21 မ့ၢ် ဖဲ 2021 န့ၣ်စ့ၢ်ကီးန့ၣ်လီၤ. အခီပညီသီခါဖးဒိၣ်လၢအယူၤတပၤန့ၣ်ဒီး မ့ၢ်ပှၤတဂၤလၢ တူၢ်ဝဲဒၣ်တန့ၢ်ဘၣ် ဘၣ်ဃးဒီး မင်းအောင်လှိုင် အတၢ်ဟံးဆူၣ်တၢ်စိတၢ်ကမီၤ အဝဲပာ်ဖျါထီၣ်သးပျီပျီဖျါဖျါလီၤ. အခီပညီန့ၣ် တမၤဘံၣ်တမၤဘၢဝဲဒၣ်ဘၣ်. ဒီးသီခါဖးဒိၣ်အဝဲအံၤန့ၣ် ဘၣ်တၢ်ခးသံကွံာ်အီၤဖဲ လါယူၤ 19 သီ ဖဲအဝဲဒိးဝဲဒၣ်ကါ နီၤ လၢမါတလ့အတၢ်ပၢပူၤန့ၣ်လီၤ. ဒ်သိးဒီးယတဲပၠးဝံၤတံၤသကိးန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢအစးတီ လၢအတိခိၣ်န့ၣ်ဒုး ပှၤတၢ်ကစီၣ်သန့လၢအအိၣ်လၢပယီၤသုးအတၢ်ပၢဖီလာ်သ့ၣ်တဖၣ် ဒ်အမ့ၢ်ဝဲဒၣ် The Global New Light of Myanmar ပာ်ဖျါထီၣ်ဝဲဒၣ် MRTV သ့ၣ်တဖၣ် ပာ်ဖျါထီၣ်ဝဲဒၣ်တဲဝဲဒၣ် တၢ်ဝဲန့ၣ် တမ့ၢ်သုးပဒိၣ်အတၢ်မၤဘၣ်, မ့ၢ်ဝဲဒၣ်ပှၤလၢအထီဒါပယီၤသုး ဒ်အမ့ၢ် PDF သ့ၣ်တဖၣ် အတၢ်ဖံးတၢ်မၤန့ၣ်လီၤ. ပဝဲဒၣ်န့ၣ် ပတခးသံသီဘူၣ်သီခါဘၣ် တဲဝဲဒၣ်န့ၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ်တုၤမ့ၢ်လၢ မုၢ်ဝါထီၣ်အသီကဒီးတနံၤ သီခါဖးဒိၣ်တပၤကဒီးလၢအဝဲအိၣ်လၢသိလ့ၣ်ပူၤ ဖဲတၢ်ခးသံ သီခါဖးဒိၣ်လၢအယူၤဝံၤတပၤန့ၣ် အဝဲဟဲကတိၤပာ်ဖျါထီၣ်က့ၤဝဲဒၣ် တဲဝဲပှၤလၢအခးတၢ်န့ၣ် တမ့ၢ် PDF ဘၣ်, မ့ၢ်ဒၣ်ပယီၤသုးပဒိၣ်သ့ၣ်တဖၣ် အတၢ်ဖံးတၢ်မၤန့ၣ်လီၤ. အဃိသတးဒီးန့ၣ်ဒီး သီခါလၢဟဲပာ်ဖျါထီၣ်တၢ်တပၤန့ၣ် အတၢ်ကတိၤအတၢ်ပာ်ဖျါသ့ၣ်တဖၣ်န့ၣ်ဒီး ဘၣ်တၢ်ရၤလီၤသကိးဝဲဒၣ်လၢ social media အပူၤန့ၣ် အဃိသတးဒီး တုၤမ့ၢ်လၢပယီၤသုးပဒိၣ်ထံၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီန့ၣ် အသုဝဲသ့ၣ်တဖၣ်န့ၣ် အိၣ်ပတုာ်ကွံာ် ဒီးပာ်ဖျါထီၣ်က့ၤဝဲဒၣ်လၢ ပကဃိထံက့ၤတၢ်မ့ၢ်တၢ်တီလၢအလီၤတံၢ်လီၤဆဲးတဘျီကဒီးန့ၣ်လီၤ. ဝံၤဘျီန့ၣ် ဟဲက့ၤကဒါက့ၤလၢ မင်းအောင်လှိုင် အတၢ်ကတိၤ အဝဲကတိၤဖျါထီၣ်ဝဲဒၣ်ဒ်အံၤ လၢယိၤကျိာ်တဲဝဲ เราเสียใจอย่างยิ่งต่อการสูญเสียพระเสยดอ พันทันตะ มุนินทภิวังสา တဲဝဲဒၣ်လၢပသးဘၣ်ဒိဒိၣ်မး လၢသီခါဖးဒိၣ်အံၤ ဘၣ်သံ ဘၣ်ယူၤကွံာ်ဝဲဒၣ် အဃိသတးဒီးန့ၣ် တဲဝဲဒၣ်သးဃ့ကညးဘၣ် သီဘူၣ်သီခါသ့ၣ်တဖၣ်လၢသးဒီဖျၢၣ်လီၤ လၢတၢ်တနံၤညါအံၤန့ၣ် အဃိသတးဒီးန့ၣ်ဒီး အဝဲန့ၣ် တမ့ၢ် မင်းအောင်လှိုင် ကတိၤဝဲဒၣ်လၢအနီၢ်ကစၢ်ဒၣ်ဝဲအထးခိၣ်ဘၣ်, ကွဲးဝဲဒၣ်လၢတၢ်ပရၢဝံၤဘျီန့ၣ်ဒီး ပှၤဖးဖျါထီၣ်ဝဲဒၣ်န့ၣ်လီၤ. ဘၣ်တၢ်ဖးဖျါထီၣ်ဝဲဒၣ်လၢ Monday ဖဲအပူၤကွံာ်လံ ဖဲလါထီၣ် 24 သီန့ၣ် ဘၣ်တၢ်ဖးဖျါထီၣ်ဝဲဒၣ်လၢသီဘူၣ်သီခါသ့ၣ်တဖၣ်အမဲာ်ညါန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ တဲဝဲဒၣ်လၢ သိလ့ၣ် ကါလၢသီခါဖးဒိၣ်ဆ့ၣ်နီၤဝဲဒၣ်လၢပကိန့ၣ် တဲဝဲဒၣ် မင်းအောင်လှိုင် တဲဝဲဒၣ်နီၤ, တဲဝဲဒၣ်လၢကါဝဲန့ၣ် တအိၣ်ဒီးတၢ်ဘူၣ်တၢ်ဘါအတၢ်ပနီၣ်ဘၣ်, ဝံၤဘျီန့ၣ်ဒီး တဲဝဲဒၣ်လၢ တမၤလီၤကဘှၢအကါဖဲတုၤလၢတၢ်သမံသမိးအလီၢ်စ့ၢ်ကီးဘၣ်. အဃိန့ၣ် တဲဝဲဒၣ် သုးလၢအဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ်လၢအမ့ၢ်ဒုၣ်ဒါဃီဧါ, ခးဝဲဒၣ် ကါလၢသီခါဖးဒိၣ်ဆ့ၣ်နီၤဝဲဒၣ်လၢအပူၤန့ၣ်လီၤ. အဝဲန့ၣ် လၢတၢ်ပရၢအပူၤ မင်းအောင်လှိုင် ကွဲးဝဲဒၣ်ဒ်န့ၣ် ဒီးစံးဝဲဒၣ် ပကဃိထံက့ၤ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်လီၤတံၢ်လီၤဆဲး ဒီးတဲဝဲဒၣ်ပကဟးဃုက့ၤ မ့ၢ်မတၤဘၣ်မတၤကမၣ်လဲၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ခွံပူၤအခိၣ်ဒုးချုးဒံးပူၤထံၣ်ပူၤထံၣ်ဒံးနီၤ, ဒီးတၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် သီခါဖးဒိၣ်စယၤဒီးအံၤန့ၣ် ကဘၣ်တၢ်ကုၢ်အီၤ တၢ်တနံၤညါအံၤလီၤ. မုၢ်လွံၢ်နံၤတနံၤညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢအပူၤကွံာ်န့ၣ်ဒုး ပယီၤသုးတဖုအံၤ အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢး ပာ်ဖျါထီၣ်အသးလၢအသုဝဲသ့ၣ်တဖၣ် မ့ၢ်ပှၤလၢကဟုကယာ်ဝဲဒၣ် ဗုဒ္ဓ အတၢ်ဘါ သီခါအတၢ်ဘါ အဃိသတးဒီးန့ၣ်ဒီး ယိၤကွဲးဝဲဒၣ်ကကန့ၣ်မး ဒီးယဖးန့ၣ်ဒီးယမဲာ်ဆှးကကက ကွဲးဝဲဒၣ်ဒ်အံၤ กองทัพพยายามแสดงว่าตนเป็นผู้ปกป้องอัตลักษณ์ของศาสนาพุทธ ที่เป็นศาสนาของประชากรส่วนใหญ่ในประเทศ တဲဝဲဒၣ်လၢ သုးသ့ၣ်တဖၣ်န့ၣ်ဒီး ဂုာ်ကျဲးစၢးပာ်ဖျါထီၣ်ဝဲဒၣ်အတၢ် ကဟုကယာ်ဝဲဒၣ် သီခါအတၢ်ဘါ ဒ်အမ့ၢ်တၢ်ဘါတခါလၢဘၣ်တၢ်ဘါအီၤအါကတၢၢ်လၢကီၢ်ပူၤန့ၣ်လီၤ. တၢ်တခါအံၤန့ၣ်ဒုး လိၤဒုးတလိၤတဝါဘၣ်, ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ်, တၢ်တဲဝဲဒၣ်ကန့ၣ်ဒီး ဘၣ်ဖးဖျါထီၣ်ကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်စးထီၣ်လၢသုးဟံးတၢ်စိတၢ်ကမီၤ 2021 န့ၣ် ဖဲန့ၣ်န့ၣ်ဒီး တဲဝဲဒၣ်သုးသ့ၣ်တဖၣ်န့ၣ် ဖီၣ်ဝဲဒၣ် ပှၤသဝီဖိမ့ၢ်ဂ့ၤ ပှၤထံဂုၤကီၢ်ဂၤမ့ၢ်ဂ့ၤ အသုဝဲသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၣ်ဒီး အတၢ်မူးတၢ်ရၤလၢတၢ်မၤဘၣ်ဒိဘၣ်ထံးဝဲသီခါအတၢ်ဘူၣ်တၢ်ဘါသ့ၣ်တဖၣ်န့ၣ် အိၣ်အါမးစ့ၢ်ကီးန့ၣ်လီၤ. အခီပညီန့ၣ်ဒီး ဒ်သိးဒီး တၢ်ကစီၣ်လၢယတဲလၢညါတဘျီမ့ၢ်သုနီၤဘၣ်ဒံးဧါ, ကီၤလၤဝါခံဂၤ တၢ်လီၢ်တၢ်ကျဲဒိၣ်အဘၣ်ဒီး အဝဲလဲၤတပျ့ၤလီၤဝဲဒၣ်သးလၢပကၤလၢဃိာ်ဖီခိၣ်န့ၣ် တၢ်ဘျီန့ၣ်ပှၤ ပယီၤသုးဖီၣ်တကၢၢ်နၤ, အဃိသတးဒီးန့ၣ်ဒီး တၢ်ကမၣ်ဒ်န့ၣ်န့ၣ် အိၣ်ထီၣ်ဝဲဒၣ်စ့ၢ်ကီးအဃိသတးဒီး တၢ်မူးတၢ်ရၤဒ်န့ၣ်န့ၣ် ပယီၤသုးသ့ၣ်တဖၣ်အဲၣ်ဒိးတဲဝဲဒၣ်လၢအဝဲအံၤ မ့ၢ်ဝဲဒၣ်ပတၢ်အဲၣ်ဘၣ် သီခါတၢ်ဘူၣ်တၢ်ဘါ ဒီးပကဟုကယာ်ဝဲဒၣ်ပတၢ်ဘူၣ်တၢ်ဘါန့ၣ်လီၤ. မ့မ့ၢ်ကန့ၣ်န့ၣ်ဒုးပတူၢ်လိာ်သ့မး, ပတူၢ်လိာ်သ့လီၤ. တၢ်တခါန့ၣ်ဒုးတကမၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ် ပှၤအါဒံအါဂၤစ့ၢ်ကီး လၢဘၣ်တၢ်ဖီၣ်အီၤန့ၣ်ဒီး ပၣ်ဃုာ်စ့ၢ်ကီးဒီးသီဘူၣ်သီခါန့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ်ဒီးပှၤလၢအကွၢ်ဟုၣ်ကွၢ်စူၣ်တၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, တဲဝဲဒၣ်ပှၤလၢအဟူးဂဲၤ လၢတၢ်ဟံးဆူၣ်တၢ်စိတၢ်ကမီၤမ့ၢ်ဂ့ၤ, ဒီးပှၤလၢအဟူးဂဲၤဝဲဒၣ် လၢတၢ်ဖံးစၢၤမၤစၢၤ အကျိၤအကွာ် လၢပထံၣ်ဘၣ်လၢအပူၤကွံာ် တဲဝဲဒၣ် သီဘူၣ်သီခါသ့ၣ်တဖၣ်မ့ၢ်ပှၤလၢပာ်ဃုာ်ပာ်ဂီၢ်လၢပှၤကျါထီဘိန့ၣ်လီၤ. အဝဲတဲဝဲဒၣ်ဒ်သိးဒီးနံၣ် 2007 ဖဲအပူၤကွံာ်န့ၣ် ဖဲန့ၣ်ခါန့ၣ်ဒီး သိလၢကီၢ်ပယီၤပူၤန့ၣ် ပှ့ၤထီၣ်ရးမး ကါသိ ဆိုင်ကယ် သိသ့ၣ်တဖၣ်န့ၣ် အဃိသတးဒီးန့ၣ် ပှၤလၢအဟဲထီၣ်လဲၤဝဲဒၣ်လၢကမျၢၢ်သ့ၣ်တဖၣ်အမဲာ်ညါန့ၣ် မ့ၢ်ဒၣ်သီဘူၣ်သီခါသ့ၣ်တဖၣ်န့ၣ်လီၤ. အခီပညီန့ၣ်ဒီး သီခါသ့ၣ်တဖၣ်န့ၣ် သ့ၣ်ညါဝဲဒၣ် ကမျၢၢ်အတၢ်တူၢ်ဘၣ် အတၢ်ဘၣ်ကီဘၣ်ခဲသ့ၣ်တဖၣ် သိပှ့ၤအူယူၤခၣ်စၣ်တဘၢဘၢန့ၣ်ညါ အဃိသတးဒီးန့ၣ် ဖဲန့ၣ်ဖဲ 2007 န့ၣ်ဒီး သီဘူၣ်သီခါသ့ၣ်တဖၣ် ပာ်ဃုာ်ပာ်ဂီၢ်ဝဲဒၣ် လၢတၢ်ဆန္ဒပြ ပမ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤ ဒီးတဲဝဲဒၣ် ဖဲ Nargis အကလံၤမုၢ်ဖးဒိၣ်လီၤဖဲ 2008 သနာ်က့န့ၣ် တဲဝဲဒၣ်ပှၤလၢအဟူးဂဲၤ လၢတၢ်ဖံးစၢၤမၤစၢၤ လၢတၢ်ဟးခွဲတၢ်ဘူၣ် လၢတၢ်ဟးထၢတၢ်မၤစၢၤသ့ၣ်တဖၣ်န့ၣ် မ့ၢ်ဒၣ်သီဘူၣ်သီခါအတၢ်ကရၢကရိစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အခီပညီန့ၣ်ဒီး အဲၣ်ဒိးပာ်ဖျါဝဲဒၣ် အဲၣ်ဒိးစံးဝဲဒၣ်လၢ သီခါအတၢ်ကရၢကရိလၢကီၢ်ပယီၤပူၤန့ၣ် မ့ၢ်တၢ်ကရၢကရိလၢ ပကတဲတ့ၢ်မးလၢဟူးဂဲၤ လၢကမျၢၢ်သ့ၣ်တဖၣ်အတၢ်ဘၣ်ဘျုးထီဘိတပယူာ်ဃီလီၤ. အဝဲဟ့ၣ်တၢ်ဒိဒ်သိးဒီးယတဲမုၢ်ကီၢ်န့ၣ် သိပှ့ၤချါပှ့ၤလၢအပှ့ၤထီၣ်မ့ၢ်ဂ့ၤ, Nargis ပှၤလၢအသံ ဂီၢ်မုၢ်ဂီၢ်ပၤတၢ်ဖံးစၢၤမၤစၢၤသ့ၣ်တဖၣ်မ့ၢ်ဂ့ၤ, ဒီးပထံၣ်ဘၣ်လၢအါစုအါဘျီ ပှၤထံဖိကီၢ်ဖိပှၤဝ့ၢ်ဖိဘၣ်ကိၢ်ဘၣ်ဂီၤန့ၣ်ဒီး သီဘူၣ်သီခါသ့ၣ်တဖၣ်သနာ်က့ အသုဝဲပာ်ဃုာ်လၢသဝီဖိအကျါစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢကွဲးပိာ်ထွဲထီၣ်က့ၤဝဲဒၣ်အခံန့ၣ်လီၤ. တၢ်လၢအရ့ဒိၣ်ကတၢၢ်န့ၣ်ဒီး မ့ၢ် online ဒုးဃ့ကညးဒုးဃ့ကညးဝဲဒၣ်လံ, ဘၣ်ဆၣ်ဃ့ကညးဝဲဒၣ်လၢတၢ်ပရၢန့ၣ်လီၤ. တမ့ၢ်လၢတဲလီၤဝဲဒၣ်လၢအထးခိၣ်လၢ TV ပူၤဘၣ်. အနီၢ်ကီၢ်န့ၣ်ဒုး အဝဲ သီခါအတၢ်ဃ့ထီၣ်လၢတၢ်ပရၢပူၤန့ၣ် အဝဲလိၣ်ဘၣ်ဝဲဒၣ်လၢမ့ၢ် online ကဘၣ်တဲလီၤဝဲဒၣ်လၢအနီၢ်ကစၢ်ထးခိၣ်မး, ဘၣ်ဆၣ်နာ်က့ဒီးဒီးမၤတဘၣ်ဘၣ်, ကွဲးဒၣ်လၢတၢ်ပရၢလံ ယဆိကမိၣ်သးပှၤဝဲန့ၣ် မၤဝဲဒၣ်လၢတၢ်ပရၢဒီးနဘၣ်စံးဘျုးအီၤဖးဒိၣ်လံ. အနီၢ်ကီၢ်န့ၣ် ပှၤဝဲန့ၣ် ဘၣ်ဃးဒီးတၢ်ဒ်အံၤ ပတထံၣ်ဘၣ်ကြီဘၣ် လၢကဟဲထီၣ်ဃ့ကညးတၢ် ဘါကညးတၢ်မနုၤမတၤန့ၣ် တအိၣ်ကြီဘၣ်. အါတက့ၢ်လၢအ့ဟ့ၣ် နမ့ၢ်ဆိၣ်ဧါ နမ့ၢ်ဆိၣ်ယကဆိၣ်န့ၢ်နၤဒံး ကကန့ၣ်မး, နဒူဧါ နဒူယကဒူန့ၢ်နၤဒံး ပှၤဝဲန့ၣ်ဆီၣ်လီၤသးစ့ဘၣ် ဒ်သိးဒီးပသ့ၣ်ညါအသိး, ဘၣ်ဆၣ်နာ်က့ဒီးသဝီညါအံၤန့ၣ်ဒုး အဝဲဘၣ်ဂုၤကဒါက့ၤအလီၢ်ခံတခါ မ့တမ့ၢ်ကန့ၣ်ဘၣ် ယဆိကမိၣ်သး တၢ်ဂ့ၢ်တခါအံၤ ကဖးဒိၣ်ဖးထီထီၣ်ကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.